Happy Father Day to you. နဒိ နဒိ ready လဲၣ်. Mura, Happy Father Day, Mura. Happy Father Day to you. ပှၤတဲသု congratulation ဟဲက့ၤလၢတၢ်မၤနၢၤ, နီၢ်ယဖိဒိၣ်မုၣ်ယနီၢ်, န ready မ့ၢ်လဲၣ်, အိၣ်မ့ၢ်ဒံးမ့ၢ်ဟါညါ, ဘၣ်မ့ၢ်ယဲ, ဆၢကျဲကၠီဒိၣ်, ပှၤနသးခု Happy Father Day to you. Happy Father Day to you. Happy Father Day to you, Paula. Happy Father's Day. Happy Father Day. ဒိန့ၢ်နၤဒ်ဒိ, ဒိ, ဒိ. ပၢ်ဒိးန့ၢ်ပၢ်တ့ၢ်လီၤ Happy Father Day ပၢ်တ့ၢ်, ပၢ်မုၢ်နံၤ ခဲကၠိန့ၣ် တၢ်သူၣ်ခုသးခုနီၤ. ပၢ်ဒိးတရံးနၤကၢ်. Yes. Yes. စဲးနီၤ, သရၣ်ကတဲလၢၤဝဲတၢ်ဖံးတၢ်မၤတစဲးဖိဒီးအမံၤအိၣ်နီၤ. နံၤလၢအဂ့ၤကိးဂၤဒဲးနီၤ. လံာ်မ့ၢ် ပှၤကိးယၤလၢစီၤယိၤၡူလၢကီၢ်ပယီၤန့ၣ်, ဒီးယိၤၡူစ့ၢ်ကီး, ဖဲအံၤန့ၣ် ပှၤကိးယၤလၢ Joshua, ခဲအံၤန့ၣ် ယဟဲ, တၢ်ဝဲန့ၣ်ခံဘျီတဘျီ ယဟဲဆူကီၢ်အမဲရကၤ, ယဟဲထီၣ်တၢ်မၤလိလၢ ယဟဲမၤ master, ယဟဲမၤ master လၢပာ်ဃာ်ဒီးတၢ်သူၣ်ဝံၣ်သးဆၢ လၢ Judson University, ဒီးခဲအံၤန့ၣ် ယကလဲၤဆူ second year မ့ၢ်နီၤ. တဘျီခီန့ၣ်စ့ၢ်ကီး လၢကီၢ်ပယီၤန့ၣ် တုၤယမၤတၢ်မၤလၢလံာ်စီဆှံကၠိလၢ ကလၤဝါ, ပှၤကိးလၢကလၤဝါလံာ်စီဆှံကၠိ, Myanmar Institute of Theology as a music, head of music department. ခဲအံၤန့ၣ် ယနၢ်ဟူ သရိာ်အဂ့ၢ်, လၢညါခီတဘျီလၢယဟဲပူၤတဖၣ်န့ၣ်ဘၣ်, ယဟဲခါယနၢ်ဟူသရိာ်အဂ့ၢ်, ဘၣ်ဆၣ် ယကွၢ်လၢ်ယအန့ၣ်ဘၣ်, ယတၢ်ဆၢကတီၢ်ဒီး ယတဟဲဘၣ်နီတဘျီဘၣ်နီၤ, တၢ်ဝဲအဆိကတၢၢ်တဘျီ, ဒီးယသူၣ်ခုသးခုလၢပှၤတြူယၤလၢတၢ်မုၢ်နၤဆၢအပူၤ, ဒီးယစံးဘျုးစံးဖှိၣ်ကစၢ်ယွၤဘျုးဖှိၣ်လၢပဟဲထံၣ်ဘၣ် ပပှၤကညီသ့ၣ်တဖၣ်ဖဲအံၤ, ဒီး စံးဘျုးဘၣ်သရၣ်ဒိၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ်ခဲလၢာ်လၢတြူယၤအဃိ ယစံးဘျုးဘၣ်ဒိၣ်မးန့ၣ်လီၤ. ခဲအံၤစ့ၢ်ကီး ယ အါတက့ၢ်န့ၣ် ယလဲၤဘါယွၤလၢသရၣ်ဒိၣ်ဒိၣ်သ့ၣ်မူ ဒီးအန့ၣ် ဒ်ဒံဝါၡူသ့ၣ်မူ တၢ်ဘါသရိာ်န့ၣ်လီၤ. ဒီးတဘျီဃီန့ၣ် ယသိၣ်လိဖိသၣ်တနီၤလၢတၢ်သူၣ်ဝံၣ်သးဆၢ, တဘျီဃီန့ၣ် တုၤယလဲၤဆူ Minnesota အါတက့ၢ် ပှၤကိးယၤလၢ Minnesota, တဘျီဃီယလဲၤဆူ New York, ထဲတၢ်ဂ့ၢ်ဒီးတၢ်ဘျုးတၢ်ဖှိၣ်န့ၣ် ကလူးပိာ်ယခံတစိၤဒၣ်ယၤ, ဒီးယကိးကဆိးလၢယွၤအဟံၣ်လီၤစိၤလီၤထီလီၤ. အဝဲ ကွၢ်ကွၢ်ဖိပျံၤန့ၣ် မ့ၢ်တၢ်န့ၢ်သါဟဲလၢယွၤလီၤ, ပသးခုလီၤ. ဟံၣ်ဖိဃီဖိမ့ၢ်အါထီၣ်တဂၤန့ၣ် ပှၤသူၣ်ခုသးခုကိးဂၤဒဲးဃုာ်ဒီးတံၤသကိးသ့ၣ်တဖၣ်, အဃိဒီး ပထံၣ်ဘၣ်လၢ မိၢ်သးစၢ်ပၢ်သးစၢ်ခံဂၤအံၤ ဒီးကစၢ်ယွၤ ပာ်ဃုာ်ဝဲသ့ၣ်လီၤ. မ့ၢ်ဒၣ် မ့ၢ်ဘၣ်တဲဒ် ပဘ့ၣ်ဃံလီၤနီၤ. ဘၣ်ယၤ ယနၢ်ဟူဘၣ်တဲလၢညါ ဆၣ်ချ့သးဝံၣ်ဒၣ်တယုၢ်ယံၤ, ယစံးဘျုး သးဝံၣ်တၢ်ဝံၤလဲၤလၢ New York နီၤ, ဆိကမိၣ်လၢဂ့ၤတဘူၣ်ဘၣ်နီၤ. အဝဲဒၣ်တၢ်အံၤမ့ၢ်ဒၣ်ကစၢ်ယွၤတၢ်သုးတၢ်လဲၤလၢသုဂီၢ်လီၤ. တဲပၠးပှၤဖိခွါမံၤ ပကိးမံၤလၢ Hezekiah လ့ကပီၤ, တၢ်တဂၤယီၤ, တၢ်တဂၤယီၤ, အဝဲ ပဝဲဒၣ်ဒုးပတဟဲလီၤစၢၤလၢပှၤကူၣ်ဘၣ်ကူၣ်သ့ဘၣ်နီၤ, လၢယသဝီန့ၣ်, လၢပသဝီမး ပသဝီန့ၣ်ဆံးကိာ်ဖိလီၤ. ပသဝီပူၤန့ၣ် အိၣ်ဒီးကသံၣ်သရၣ်တဂၤ, အဝဲမၤသးတၢ်ကူၣ်ဘၣ်ကူၣ်သ့အိၣ်မး, ဝဲပမိၢ်ပပၢ်န့ၣ် တအိၣ်ဘၣ်ကၠိဘၣ် အါတက့ၢ်မးနီၤ, ပတမၤလိဘၣ်တၢ်ဘၣ်အဃိဒီး အဝဲကိးန့ၢ်အဖိအမံၤန့ၣ် ကိးလၢကိးလီၤဝါတလီၤ, ဒီးပှၤလၢပသဝီန့ၣ် ကိးဝဲဒ်လဲၣ်န့ၣ် စီၤမဲၢ်ခၢၣ်, ယဒိၣ်ထီၣ် ပဒိၣ်ထီၣ်ဘၣ်သကၤလိာ်လၢပပုၢ်မး ခံပုၢ်ဧိၤ, လၢခံဒီး ယစံးလီၤတံၢ်က့ၤမး, တၢ်အမံၤန့ၣ် တမ့ၢ်စီၤမဲၢ်ခၢၣ်ဘၣ်, Michael, အဝဲဒၣ် အဝဲအံၤန့ၣ် ပလံၤခွါဖိအမံၤလီၤ. အဝဲ ယဲလၢကလီၤနကိးယဲလၢ Hezekiah, Hezekiah တၢ်တဂၤဟီၣ်ဒၣ်ဝဲတကၠိဖိလိၣ်ဘၣ်, ယဆိကမိၣ်ပဘါထုကဖၣ်ဒ်ကချုးလၢဆၢကပီၤတၢ်တၢ်ဘါထုကဖၣ်တချုးဒီး ပဒိၣ်လီၤလံဒီး ပပျံၤဘၣ်တၢ်လီၤဒုး အဝဲ ပလံၤခွါဖိ Hezekiah ပဝဲဒၣ်ပှၤကညီဒီးကိးလီၤဝဲလီၤဆီတကဲး ဖဲလၢတၢ်မဲာ်ညါ အဝဲ Obadiah ဒီးကိးလီၤဝဲ Obadiah အဃိဒီး တနံၤအံၤန့ၣ် လံာ်စီဆှံတၢ်ဆၢဂ့ၤဆၢဝါလၢပလံၤခွါဖိအဂီၢ်, အဝဲအံၤန့ၣ် ပသ့ၣ်ညါဘၣ်လၢ စီၤပၤ ဃံးစကံယၤ, ပှၤကညီကိးဝဲဒၣ်နီၤ, စီၤပၤဃံးစကံယၤ, တၢ်တဒူၣ်အံၤဒုးကပီၤ family လၢအဆံးတဒူၣ်န့ၣ်ဟီန့ၣ် L family, အဝဲလံၤခွါယၤလ့ဝါလၢဝါယၤဒီး L လဲလဲတၢ်န့ၣ်, အဝဲဒုးကပီၤ ဟံၣ်ဖိဃီဖိ ဟဲလီၤစၢၤဝဲဒၣ်လၢစီၤပၤဃံးစကံယၤတဂၤ, အဃိဒီး ဖဲ 2 စီၤပၤ 18 န့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဖဲန့ၣ်, စီၤပၤဃံးစကံယၤသူၣ်ကွံာ်တၢ်လီၢ်ထီၣ်ထီတဖၣ်, အစ့ရၤတၢ်ဘါတဖၣ်, တၢ်ဘါလၢ မိၢ်အပၢ်ဘါဝဲတဖၣ်, အဝဲသူၣ်ကွံာ်ဝဲမၤလီၤပှီၢ်ကွံာ်ဝဲ, ဒီးအဝဲမ့ၢ်ပှၤတဂၤလၢအဲၣ်ထူအဲၣ်ယွၤအဖိအပၢ်စီၤဒၤဝံးအကျါ, လံာ်စီဆှံတဲဘၣ်ပှၤဒ်န့ၣ်, 2 စီၤပၤ 18:5, သနံးသနံးအသးလၢယွၤ, အံၣ်စရ့လးအကစၢ်, ဒီးပှၤအိၣ်လၢအလီၢ်ခံ, ဒီးပှၤအိၣ်လၢအမဲာ်ညါဒ်အဝဲဒၣ်အသိး, တအိၣ်ဘၣ်လၢယူဒၤအစီၤပၤခဲလၢာ်အကျါန့ၣ်ဘၣ်. ပကဃ့ဘါထုကဖၣ်နီၤ, ဘါထုကဖၣ်ဖုၣ်ကိာ်ဖိလီၤ. ကွၢ်ကွၢ်, ပဖိပလံၤန့ၣ်မ့ၢ်တၢ်န့ၢ်သါဟဲလၢယွၤလီၤ. တၢ်ဘျုးကစၢ်ပၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. ပသ့ၣ်ညါဘၣ်လၢဟံၣ်ဖိဃီဖိတဒူၣ်အံၤန့ၣ် နပာ်ဖှိၣ်အီၤ, ဒီးနဟ့ၣ်သါစ့ၢ်ကီးလၢအချံအသၣ်, အဝဲန့ၣ်မ့ၢ်ဝဲဒၣ်ဖိဝဲၢ်ကိတၢ်သးဆိလၢဟံၣ်ဖိဃီဖိအဂီၢ်လီၤ. ပဃ့ဘါထုကဖၣ်လၢနကဆိၣ်ဂ့ၤက့ၤပလံၤခွါစီၤဃံးစကံယၤ ဒ်အမံၤအသိး, တၢ်ဆိၣ်ဂ့ၤကလူၤပိာ်ထွဲထီၣ်အခံ, ပှၤလၢညါတစိၤမ့ၢ်ဂ့ၤ, ဃုာ်ဒီးပှၤလၢတစိၤဃီဒီးအီၤမ့ၢ်ဂ့ၤ, ပှၤလၢခံတစိၤမ့ၢ်ဂ့ၤ, အဝဲကကဲထီၣ်တၢ်ကွၢ်လိအလၢထူလၢအသးသမူအတၢ်လဲၤ လၢပှၤဂုၤပှၤဂၤသ့ၣ်တဖၣ်အမဲာ်ညါ, ဆိၣ်ဂ့ၤမၤစၢၤဖှိၣ်ဘၣ်လၢနသးမုၣ်စီဆှံအစိကမီၤ, မုၢ်တနံၤအံၤဒီးတုၤလၢအတၢ်ဒိၣ်ထီၣ်, နကသူဘၣ်လၢဘီမုၢ်တၢ်သးခုကစီၣ်အဂီၢ်, ကကဲထီၣ်တၢ်ဂံၢ်တၢ်ဘါလၢဟံၣ်ဖိဃီဖိဒိၣ်ဖိထၢဖိအဂီၢ်, ဒီးကတၢၢ်လၢယွၤလၤကပီၤအဂီၢ်, မၤစၢၤဘၣ်က့ၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးမိၢ်ပၢ်ခံဂၤလၢာ်, ကမ့ၢ်မိၢ်ပၢ်ခံဂၤလၢအဲၣ်နၤပျံၤနၤပာ်ဒိၣ်နၤ, အးလီၤသးဟံၣ်ဖိဃီဖိလၢနသးပူၤ, လၢအဝဲသ့ၣ်ဟံၣ်ဖိဃီဖိလၢနစုပူၤခဲလၢာ်လၢလၢဆ့ဆ့, ဆိၣ်ဂ့ၤမၤစၢၤဘၣ်က့ၤဃုာ်ဒီးပှၤလၢဘၣ်ထွဲဒီးအဝဲသ့ၣ်ခဲလၢာ်, မၤစၢၤက့ၤပှၤ, ထဲလၢပကစၢ်ယ့ၣ်ၡူးခရံာ်အမံၤပစံးဘျုးဒီးပဃ့နၤလီၤပၢ်ဧၢလၢမူခိၣ်ဧၢ. တၢ်ဘျုးလီၤ. ပနဲၣ်ရွဲၣ်တဲပၠးပသရၣ်သမူဟဲတဂၤ, ယအိၣ်တၢ်ဖီခိၣ်ယထံၣ်ဒီးအီၤမ့ၢ်နီၤ, မ့ၣ်အူ အဝဲသရၣ် အိၣ်အိၣ်လီၤ. အခိၣ် 11 အဆၢဖိ 3, အဂ့ၢ်ဒ်အံၤ, နမ့ၢ်ယရ့ဒီးယတိၢ်ဟီၣ်ယတၢ်အီၣ်လီၤ. မၤသးဒ်န့ၣ်ဒီး မ်နဆှၢယၤ, ဒီးယၤလၢနမံၤအဃိန့ၣ်တက့ၢ်. သၢ ခံတီၤတတီၤ, စံးထီၣ်ပတြၢၤ အဆၢဒိၣ် 103 အဆၢဖိ 11. အဂ့ၢ်ဒ်အံၤ, တုၤသိးမူခိၣ်ကဆီထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. သၢတီၤတတီၤ, စံးထီၣ်ပတြၢၤအခိၣ် 119 အဆၢဖိ 133. ဒုးထွဲယခီၣ်လၢနကလုၢ်နကထါအပူၤတက့ၢ်. ဒီးမ်တၢ်အၢတၢ်သီအသုတပၢယၤနီတမံၤတဂ့ၤ. အိၣ်ဒီးလံာ်သးဝံၣ်, လံာ်သးဝံၣ်အသီ 46, sorry. လၢပဝဲတမုၢ်လၢ်ခဲလၢာ်အဂီၢ် ပကသးဝံၣ်ကျိၤထီၣ်သးဝံၣ်အသီ 44, 44 ယွၤတၢ်အဲၣ်, ပၢ်သးဘိဧၢ, နအဲၣ်ယၤဒိၣ်, နတၢ်အဲၣ်မ့ၢ်အထူအယိာ်, တဆံးလီၤစှၤလီၤနီတဘျီ, အိၣ်လၢအိၣ်ပှဲၤတဘိယူၢ်ဃီ, အိၣ်လၢအိၣ်ပှဲၤတဘိယူၢ်ဃီ, အိၣ်ဝဲဒၣ်ယဲၢ်ဆၢ ပမ့ၢ်ထံၣ်ဒီးပကဆှၢတၢ်သးဝံၣ်ကျိၤကီၢ်စဲၣ်န့ၣ်လီၤ. မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ, ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ, ဒိးကျိၤတၢ်တက့ၢ်ဒီးတၢ်ကအိးထီၣ်န့ၢ်သုလီၤ. တၢ်ကရၢကရိအဆၢဒိၣ် 3 အဆၢဖိ 9, ပမ့ၢ်ယွၤပှၤမၤသကိးတၢ်လီၤ. ယိၤဘးခိၣ် 22 ဆၢဖိ 21, သုလိၣ်နသးလၢယွၤတက့ၢ်, ဒီးမုၢ်ကမၤသုတၢ်ဒီးတၢ်ဂ့ၤဘၣ်နၤလီၤ. တၢ်စံးထီၣ်ပတြၢၤ 111 ဆၢဖိ 1, ယကထံၣ်လိာ်နမဲာ်ဆှံပစဲးကလိ. ယကထံၣ်လိာ်နမဲာ်ဆှံပစဲးကလိ, ကတၢ်မၤစၢၤယၤ တဲဝဲလီၤ. ထါစံးထီၣ်ပတြၢၤယွၤ 103 ဆၢဖိ 13, ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. ကလၤစဲအဆၢဒိၣ် 3 ဆၢဖိ 19, ပၢ်သုဧၢ, အဲၣ်သုမးတက့ၢ်, ဒီးသုတပာ်ဒိၣ်သုသးလၢအလိၤတဂ့ၤ. ဖံလံးပံးအခိၣ် 4 ဆၢဖိ 4, သးခုလၢကစၢ်အပူၤ ကိးခီတက့ၢ်, စံးထီၣ်သးခုတက့ၢ်. တၢ်စံးထီၣ်ပတြၢၤ 46 ဆၢဖိ 1, ယွၤမ့ၢ်ပတၢ်ဘူၣ်ဘျဲၣ်လီၤဒီးပဂံၢ်ဘါ, လၢတၢ်မၤခိၣ်မၤဂီၤန့ၣ် ပှၤထံၣ်နၤလၢတၢ်မၤစၢၤလၢကစၢ်တၢ်မၤ. စံးထီၣ်ပတြၢၤ ယုၢ် 25 ဆၢဖိ 11, လၢနမံၤအဃိကစၢ်ဧၢ, ပျၢ်ယတၢ်ကမၣ်တက့ၢ်, အဂ့ၢ်ဒ်အံၤ, ယမ့ၢ်အဒိၣ်အယိာ်ဝဲလီၤ. ထါစံးထီၣ်ပတြၢၤ ယုၢ် 128 ဆၢဖိ 1, ကယဲၢ်ပှၤလၢအပျံၤယွၤဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ယိၤဟၣ် 6:63, တၢ်မၤမူတၢ်န့ၣ်န့ၢ်သါလီၤ. တၢ်ညၣ်တဝီတသီဘၣ်တၢ်နီတမံၤဘၣ်. တၢ်ကတိၤလၢယစံးဘၣ်တဲဘၣ်သုန့ၣ် န့ၢ်သါဒီးတၢ်မူလီၤ. ယၤကိာ် ခိၣ် 4 အဆၢဖိ 10, ဆီၣ်လီၤသုသးလၢကစၢ်မဲာ်ညါတက့ၢ်, ဒီးကပာ်ထီထီၣ်သုလီၤ. ယိၤဟၣ်အဆၢဒိၣ် 14 အဆၢဖိ 15, သုမ့ၢ်အဲၣ်ဒိးတိၢ်န့ၢ်တၢ်မၤလိာ်တဖၣ်တက့ၢ်. ဖံလံးပံး အဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယံၤဒံးဘၣ်တဂၤအပူၤလီၤ. မးသဲအဆၢဒိၣ် 5 အဆၢဖိ 3, ပှၤလၢအသးဖှီၣ်တဖၣ်န့ၣ် ဘၣ်ဆၢဝဲလီၤ. အဂ့ၢ်ဒ်အံၤ, မူခိၣ်ဘီမုၢ်န့ၣ်မ့ၢ်ပှၤတဖၣ်န့ၣ်အတၢ်လီၤ. Psalm 27, verse 1. The Lord is my light and my salvation. Who shall I fear? The Lord is the stronghold of my life. Of whom shall I be afraid? ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါတဂၤ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဖၣ်န့ၣ် သုတဟးဂီၤတဂ့ၤဒီး ကန့ၢ်ဘၣ်တၢ်စူၢ် န့ၢ်ဘၣ်တၢ်မူအထူအယိာ်လီၤ. တချုးလၢပပျၢ်ဆိဒီးပာ်မုၢ်နံၤဘၣ်, တၢ်အိၣ်ဃ့ကညးဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ, ဒီပုၢ်ဝဲၢ်မိၢ်ပၢ်သရၣ်သမါတဖၣ်လၢ ကဟဲကွၢ်ကပၤဂံၢ်ဘါတၢ်ဂံၢ်ဆူၣ်ဘါဆၣ်တက့ၢ်. ယကဲဝဲ လံာ်ပှၤကညီ, ယကဲပှၤကညီ ယဖးတပီဘၣ်ဘၣ် ယဖးလံာ်တဘျ့ဘၣ် အိၣ်ဘၣ်ဒီးကီၤလၤဝါ, လၢထံၣ်သံဝဲလၢတဂီၢ်န့ၣ်, နာ်က့ဒီးယဃ့ဝံသးစူၤဘၣ်ဒီပုၢ်ဝဲၢ်မိၢ်သရၣ်သမါကိးဂၤဒဲးမ့ၢ်နီၤ. ပာ်မုၢ်နံၤကဲထီၣ်ဂ့ၤ ပှၤလၢ ဘၣ်တၢ်ထိၣ်ဟူးထိၣ်ဂဲၤထီၣ်အသးလၢ ကဒုးအိၣ်ထီၣ်ပာ်မုၢ်နံၤ မ့ၢ်မကၠီဘရူးဒီး လၢဝ့ၢ်စပိက့တခီလီၤ. မိၢ်သံဝံၤအဒီပုၢ်ဝဲၢ်တဖၣ်ဘၣ်တၢ်အံးထွဲကွၢ်ထွဲအီၤလၢအပၢ် ဘၣ်တၢ်အဲၣ်ထိၣ်ဟူးထိၣ်ဂဲၤထီၣ်အသး တုၤဒၣ်လဲာ်သးအိၣ်မၤလၤကပီၤပၢ်အဃိ, ဖဲ 1919 နံၣ်န့ၣ် အဝဲကွဲးလံာ်ဆူတၢ်အိၣ်ဖှိၣ်ကရၢခိၣ် သရၣ်ဒိၣ် ခိၣ်ရဲၣ်အအိၣ်, ဒီးပာ်ဖျါဝဲတၢ်ဂ့ၢ်အံၤ အလၢအပှဲၤဃုာ်ဒီးတၢ်ဆၢကတီၢ်လၢအဝဲအဲၣ်ဒိးမၤလၤကပီၤပၢ်န့ၣ်လီၤ. ပိာ်မုၣ်အံၤအတၢ်ပတံၢ် ဘၣ်တၢ်တူၢ်လိာ်အီၤဒီး ဖဲ 1910 နံၣ် လါယူၤ 3 နွံတနွံ မုၢ်အိၣ်ဘှံးနံၤန့ၣ် ပၢ်အမုၢ်နံၤ ဘၣ်တၢ်စးထီၣ်မၤအီၤလၢ ဝ့ၢ်စပိက့အဆိကတၢၢ်တဘျီန့ၣ်လီၤ. လၢပၢ်အမုၢ်နံၤတဘျီအံၤ ပှၤလၢအပၢ်အိၣ်မူဒံးတဖၣ် တၢ်ဟ့ၣ်လီၤဖီတၢ်စုအဂီၢ်, ဒီးလၢအပၢ်တအိၣ်လၢၤဘၣ်တဖၣ် တၢ်ဟ့ၣ်အီၤလၢဖီတၢ်စု အဝဲဒ်အမ့ၢ်တၢ်ပနီၣ်အသိးလီၤ. ဘၣ်ဆၣ်တၢ်မၤပၢ်မုၢ်နံၤအံၤ တၢ်တသ့ၣ်ညါအီၤဒံးအါဘၣ်. ဖဲ 1911 နံၣ်န့ၣ် တၢ်အိၣ်ဖှိၣ်တၢ်ပီသကိးဘၣ်ဃး တၢ်ကဒုးအိၣ်ထီၣ်ပၢ်မုၢ်နံၤအဂ့ၢ်လၢ ဝ့ၢ်ခီကိၣ်န့ၣ်လီၤ. တၢ်အံၤလီၤဂာ်ဒ်တၢ်အသီအသိးလီၤ. ပှၤလၢအိၣ်ဖှိၣ်အကျါ Miss Jane Addams ဂဲၤဆၢထၢၣ်ကတိၤတၢ်လၢပၢ်မုၢ်နံၤကအိၣ်ထီၣ်အသနၢၣ် တၢ်ဂ့ၢ်တစံၣ်ညီၣ်အီၤလီၤတံၢ်လီၤဆဲးဘၣ်. Vancouver တၢ်ပရၢပာ်ဖျါလၢ ပၢ်မုၢ်နံၤအံၤ ပၢ်မုၢ်နံၤဘၣ်တၢ်မၤအီၤအဆိကတၢၢ်လၢအဝဲသ့ၣ်ကီၢ်ဆၣ်လီၤ. စံးဝဲ Arvester Methodist Church တၢ်အိၣ်ဖှိၣ်သရၣ် Breaker ကွဲးတၢ်လၢတၢ်ပရၢအပူၤ လၢတၢ်မၤလၤကပီၤပၢ်မုၢ်နံၤအဂီၢ်, ဒီးအဝဲမၤစ့ၢ်ကီးဝဲလၢတၢ်အိၣ်ဖှိၣ်အပူၤလီၤ. ဖဲ 1920 နံၣ် Harry Smith မၤပၢ်မုၢ်နံၤဖဲအီးကထိဘၢၣ် 3 နွံတနွံန့ၣ်လီၤ. ဖဲ 1924 နံၣ် ကီၢ်ခိၣ် Coolidge ကွဲးတၢ်ပရၢဆူသရၣ်မံၤမံၤအအိၣ်ဒီးစံးဝဲ, ပထံၣ်ဘၣ်တၢ်လၢ တၢ်မၤပၢ်မုၢ်နံၤအံၤ လၢလီၢ်အါတီၤဒီး ဖိဒီးပၢ်သ့ၣ်တဖၣ် ဖိဒီးပၢ်တဖၣ်သ့ၣ်ညါအါထီၣ်အတၢ်ဘၣ်ထွဲလိာ်အသးဒီးအမူအဒါလီၤ. ကီၢ်ခိၣ်ဝ့ၤဆၢ စ့ၢ်ကီးအၢၣ်လီၤတူၢ်လိာ် ခူလံအတၢ်ကတိၤအံၤလီၤ. အဂ့ၢ်, တၢ်ဂ့ၢ်အံၤ မ့ၢ်တၢ်လၢအမၤမုာ် မၤဒိး လၢအသးဆူဒုးအိၣ်ထီၣ်ပၢ်မုၢ်နံၤတဂၤအံၤဒီးဒိၣ်မးလီၤ. တၢ်မၤပၢ်မုၢ်နံၤအံၤ တၢ်လီၢ်တတီၤဒီးတတီၤ မၤဝဲအဆၢကတီၢ် တၢ်ရဲၣ်တၢ်ကျဲၤတဒ်သိးဘၣ်. လၢခံခိၣ်နၢ်တဖၣ် ပာ်ဂၢၢ်ပာ်ကျၢၤပၢ်မုၢ်နံၤဖဲလါယူၤ 3 နွံတနံၤ မုၢ်အိၣ်ဘှံးအနံၤန့ၣ်လီၤ. ပၢ်မုၢ်နံၤတၢ်ကွၢ်စိ လွံၢ်ထံၣ် တၢ, မ့ၢ်ဒ်သိးပှၤကိးဂၤကသ့ၣ်ညါ စံးဘျုးကစၢ်ယွၤလၢအဟ့ၣ်ပှၤပၢ်တဖၣ်အဃိ, ခံ, မ့ၢ်ဒ်သိးဖိတဖၣ်ကသ့ၣ်ညါစံးဘျုးက့ၤပၢ်တဖၣ်, သၢ, မ့ၢ်ဒ်သိးပၢ်ဒီးဟံၣ်ဖိဃီဖိအတၢ်ဘၣ်ထွဲကဂ့ၤအါထီၣ်အဂီၢ်, လွံၢ်, ပၢ်တဖၣ်ကသ့ၣ်ညါအါထီၣ်အမူအဒါအဂီၢ်, တၢ်ဘျုး. မုၢ်နၤယိလံ ပၢ်ပၢ်မံတန့ၣ် ပှဲၤဒီးတၢ်ဘၣ်ကိၢ်ဘၣ်ဂီၤအါလၢယဂီၢ် ဆၢကတီၢ်ဖဲ ယဘၣ်ဆူးဘၣ်ဆါအခါ ပၢ်ပၢ်အိၣ်ဘၣ်တမုာ် ပှဲၤဒီးတၢ်ဘၣ်ယိၣ်အါ တဘျီဘျီဖဲ တၢ်လၢယလိၣ်ဘၣ် နဂုာ်ကျဲးစၢးမၤလၢပှဲၤလဲၣ်လၢယဂီၢ် နပၢ်သဒၢ နတၢ်ကီတၢ်ခဲခဲလၢာ် လၢတၢ်အဲၣ်ဒိး တၢ်သးအိၣ်နီၢ်နီၢ် နဂုာ်ထီၣ်ယကျဲ ဒ်ယကမ့ၢ်ဖိလၢလုၢ်ပှ့ၤဒိၣ် ယစံးဘျုးနၤ လၢယသးဒီဖျၢၣ် ပၢ်ပၢ်ဧၢ, မ်ယွၤကဆိၣ်ဂ့ၤနၤ တၢ်လၢယကဟံးဆူက့ၤနၤ, တၢ်လၢယကမၤဘျုးက့ၤနၤ, မ့ၢ်ယတၢ်ဂံၢ်စၢ်အဃိယသးအုးဒိၣ်မး, တၢ်အိၣ်ဒီးယၤထဲတမံၤဂီၢ်, ဖိသၣ်ဒၣ်တၢ်ဆၢဂ့ၤ, ပၢ်ပၢ်ဧၢ, မ်ယွၤကဆိၣ်ဂ့ၤနၤထီဘိ မုၢ်နၤယိလံ ပၢ်ပၢ်မံတန့ၣ် ပှဲၤဒီးတၢ်ဘၣ်ကိၢ်ဘၣ်ဂီၤအါလၢယဂီၢ် ဆၢကတီၢ်ဖဲ ယဘၣ်ဆူးဘၣ်ဆါအခါ ပၢ်ပၢ်အိၣ်ဘၣ်တမုာ် ပှဲၤဒီးတၢ်ဘၣ်ယိၣ်အါ တဘျီဘျီဖဲ တၢ်လၢယလိၣ်ဘၣ် နဂုာ်ကျဲးစၢးမၤလၢပှဲၤန့ၣ်လၢယဂီၢ် နပၢ်သဒၢ နတၢ်ကီတၢ်ခဲခဲလၢာ် လၢတၢ်အဲၣ်ဒိး တၢ်သးအိၣ်နီၢ်နီၢ် နဂုာ်ထီၣ်ယကျဲ ဒ်ယကမ့ၢ်ဖိလၢလုၢ်ပှ့ၤဒိၣ် ယစံးဘျုးနၤ လၢယသးဒီဖျၢၣ် ပၢ်ပၢ်ဧၢ, မ်ယွၤကဆိၣ်ဂ့ၤနၤ တၢ်လၢယဟံးဆူက့ၤနၤ, တၢ်လၢယကမၤဘျုးက့ၤနၤ, မ့ၢ်ယတၢ်ဂံၢ်စၢ်အဃိယသးအုးဒိၣ်မး, တၢ်အိၣ်ဒီးယၤထဲတမံၤဂီၢ်, ဖိသၣ်ဒၣ်တၢ်ဆၢ ယွၤကဆိၣ်ဂ့ၤနၤထီဘိ ပၢ်ပၢ်ဧၢ, မ်ယွၤကဆိၣ်ဂ့ၤနၤထီဘိ. ဟါလၢဂ့ၤကိးဂၤဒဲးနီၤ, တၢ်ဆိၣ်ဂ့ၤတၢ်ခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးနီၤ, လၢအဝဲဘၣ်တၢ်ကိးယၤတၢ်န့ၣ် ဘၣ်တၢ်ကိးယၤလၢလီၢ်ထီၣ်ထီဒီး တၢ်ခုဒီးစံးဘျုးဘၣ်ပၢ်သရၣ်ဒိၣ်နီၤ စးဒၣ်ဝဲ လၢဟ့ၣ်ယၤတၢ်ဆၢကတီၢ် လၢယဘၣ်စံးကတိၤဝဲဒၣ်ကစၢ်ယွၤအဂ့ၢ်တခါန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤ တဟါညါအံၤဒ်တၢ်ဆၢကတီၢ်လဲၤတရံးအသးစဲးဖိလံနီၤ, ဒီးတနံၤညါအံၤဒ်မ့ၢ်ဝဲဒၣ်ပာ်ပနီၣ်အသိး, ယနီၢ်စးဒၣ်ယဲ အဲၣ်ဒိးဆၢဂ့ၤဆၢဝါက့ၤဝဲဒၣ် ပာ်ကအိၣ်ဒံးနီၢ်ဂၤဒဲး ပာ်သးစၢ်မ့ၢ်ဂ့ၤ, ပာ်သးပှၢ်မ့ၢ်ဂ့ၤ, ပှၤလၢလီၢ်ခံမ့ၢ်ဂ့ၤ, ပှၤလၢလီၢ်ပူၤမ့ၢ်ဂ့ၤ, တၢ်ဆၢဂ့ၤဆၢဝါ ကစၢ်ယွၤဆိၣ်ဂ့ၤသုလၢတၢ်လဲၤတၢ်က့ၤတၢ်ဖံးတၢ်မၤအပူၤခဲလၢာ်န့ၣ် မ့ၢ်တၢ်ဆၢဂ့ၤဆၢဝါဘၣ်က့ၤသုန့ၣ်လီၤ. ဒီးတနံၤညါအံၤဒ်အမ့ၢ်ပာ်ပနီၣ်အသိး ယနီၢ်ကစၢ်ဒၣ်ဝဲ ယဃုထၢဝဲဒၣ်တၢ်ဂ့ၢ်မိၢ်ပှၢ်န့ၣ် တမ့ၢ်ဘၣ်သ့ၣ်တဘၣ်ထွဲဘၣ်ဃးဝဲဒၣ်ဒီးပၢ်စ့ၢ်ကီးဘၣ်နီၤ. အဃိန့ၣ် ဃ့ကညးလၢဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ် ပှၤပာ်တၢ်ကစီၣ်နီၤ. ဘၣ်ဆၣ်သနာ်က့န့ၣ် ဒ်ပတဟါညါအံၤ ပကမၤလိသကိးဝဲဒၣ်တၢ်ဂ့ၢ်မိၢ်ပှၢ်န့ၣ် တၢ်ဂ့ၢ်န့ၣ်ဝဲဒၣ်သၢထံၣ်နီၤ. တၢ်တၢထံၣ်လၢအမ့ၢ်ဝဲဒၣ် တၢ်ဆူးတၢ်ဆါဒီးကသံၣ်ကသီ, တၢ်တၢထံၣ်န့ၣ်လၢအမ့ၢ်ဝဲဒၣ်တၢ်ဆူးတၢ်ဆါဒီးကသံၣ်ကသီ, တၢ်ခံထံၣ်တထံၣ်န့ၣ်မ့ၢ်ဝဲဒၣ်တၢ်သံလီၤထူလီၤယိာ်, တၢ်သၢထံၣ်တထံၣ်အံၤန့ၣ်မ့ၢ်ဝဲဒၣ်တၢ်မူလီၤထူလီၤယိာ်န့ၣ်လီၤ. ပကွၢ်သကိး တၢ်ဂ့ၢ်အခီၣ်ထံးနီၤ, တၢ်ဂ့ၢ်အခီၣ်ထံးန့ၣ်တဲဒၣ်, ပျုၢ်သ့ဂဲၤက့ၤယၤလီၤဘီ, မုၣ်ကီၤလံၢ်မၤဒ့မၤဒီး, ပျုၢ်သ့ဂဲၤက့ၤယၤလီၤဝါ, မုၣ်ကီၤလံၢ်မၤတံာ်မၤတွၤ ပျုၢ်ကဂဲၤက့ၤယၤလၢအဃ့, မုၣ်ကီၤလံၢ်ကိးတံၢ်လၢလ့, ပျုၢ်ကဂဲၤက့ၤယၤလၢအလီၢ်, မုၣ်ကီၤလံၢ်မၤတဲာ်မၤတီ, ချီၣ်ဃ့ချီၣ်ဃ့ဂဲၤချီၣ်ဃ့, ချီၣ်ဃ့ဂဲၤက့ၤဘၣ်ကသ့ၣ်, ချီၣ်ခီချီၣ်ခီဂဲၤချီၣ်ခီ, ချီၣ်ခီဂဲၤက့ၤဘၣ်ကညီ ဒီးမ့ၣ်အူပှၤတၢ်ကတိၤဒိစ့ၢ်ကီးဝဲဒၣ်နီၤ, တဲဒၣ်မံညီမိၢ်ခွ့လၢကျိလိၤ, အဖးခွ့လၢကဒီကၠိ, မိၢ်သံလီၤဃီၤဟံၣ်တပၤ, ပၢ်သံလီၤဃီၤဟံၣ်ဒီဖျၢၣ်, မိၢ်သံဘျးန့ၢ်မိၢ်နုၢ်, ပၢ်သံဘျးန့ၢ်ပၢ်ပျံၤ ပမ့ၢ်ပှၤတၢ်ကတိၤဒိသ့ၣ်တဖၣ်အံၤ မ့ၢ်ဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ်လၢပဝဲဖိလံၤသ့ၣ်တဖၣ်အဂီၢ်လၢပကတိၤန့ၢ်အီၤ, ဘၣ်ဆၣ်ဒီးနမူတိၤန့ၢ်အီၤန့ၣ် အဝဲအိၣ်စ့ၢ်ကီးဝဲဒၣ်ဒီးအခီပညီန့ၣ်လီၤ. တၢ်ကတိၤစံးဝဲဒၣ်, နမိၢ်မၤတၢ်ဂ့ၤဒိၣ်လံ ဘၣ်ဆၣ်ဒီးနပၢ်န့ၣ်မၤတၢ်ဂ့ၤဒိၣ်ဒံး, နမိၢ်အတၢ်ကတိၤအနုၢ်ထံလၢနအီအီၤမ့ၢ်ဂ့ၤဒီး နပၢ်အတၢ်ကတိၤလုၢ်ဒိၣ်ပှ့ၤဒိၣ်လၢ အထးခိၣ်လၢအဟးထီၣ်လၢအသိၣ်လိသီလိနၤသ့ၣ်တဖၣ်အံၤ နမူတိၤန့ၢ်အီၤန့ၣ် ဖဲန့ၣ်ဖဲနမၤတၢ်မနုၤမံၤန့ၣ် လဲၤထီၣ်လဲၤထီစ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိး ဘၣ်မနုၤအဃိလၢအဝဲဒၣ်ထါသ့ၣ်တဖၣ်ဟဲဆိဝဲဒၣ်လၢတၢ်မဲာ်ညါလီၤ. လၢပျၢၤလၢကစၢၢ်ပမ့ၢ်ပှၤသ့ၣ်တဖၣ် ပပှၤကညီဖိသ့ၣ်တဖၣ်တမံၤ တုၤမ့ၢ်အဝဲတဒိကနၣ်ဝဲဒၣ်ကစၢ်ယွၤကလုၢ်ကထါဘၣ်, ဘၣ်မနုၤအဃိလဲၣ်, ကစၢ်ယွၤကလုၢ်ကထါမ့ၢ်တၢ်လၢအဒိၣ်ယိာ်အဃိန့ၣ် မိၢ်ပၢ်လၢပျၢၤသ့ၣ်တဖၣ်အဝဲတဒိကနၣ်ဘၣ်. ဒ်န့ၣ်အသိးန့ၣ်ဒီး ကစၢ်ယွၤန့ၣ် အဝဲသ့ၣ်ညါဒၣ်လၢ ပှၤသးဖိသးလံၤဒိၣ်ယၤတဒိကနၣ်လၢသးကလုၢ်ကထါဘၣ်, ဖဲန့ၣ်အဆၢကတီၢ်န့ၣ် အဝဲအိၣ်ကတဲာ်ကတီၤအသ့ၣ်ညါဒၣ်လၢ ဖိလံၤသ့ၣ်တဖၣ်န့ၣ် ဘၣ်ဟံးဘၣ်ဆါဒီးဘၣ်သံဘၣ်ပှၢ်န့ၣ်လီၤ. ဒ်န့ၣ်အသိးန့ၣ် အဝဲကတဲာ်ကတီၤဝဲဒၣ် သ့ၣ်လၣ်သ့ၣ်ဂံၢ်ဝၣ်ဖိလၢဖိလံၤသ့ၣ်တဖၣ်အံၤ မ့ၢ်ဘၣ်ဆူးဘၣ်ဆါဒီးကအီၣ်ဝဲကအီဝဲအဂီၢ်ဒီး ကထံၣ်ဝဲကဃုဝဲအဂီၢ်ဒီးကဘူၣ်က့ၤဘျါက့ၤဝဲဒၣ်အဂီၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ကစၢ်ယွၤမၢလီၤဝဲဒၣ်ဖိမုၣ်ဖိခွါသ့ၣ်တဖၣ်န့ၣ်ဒ်န့ၣ် ဒီးတဘျီဃီန့ၣ် ဖိမုၣ်ဖိခွါသ့ၣ်တဖၣ်န့ၣ် အဝဲမၤဝဲဒၣ်ဒ်န့ၣ်လီၤ. ဘျါက့ၤဝဲစဲကဲသပှၢ်တၢၢ်လီၤ. ဘၣ်ဆၣ်သနာ်က့န့ၣ် မုၣ်ကီၤလံၢ်န့ၣ် အဝဲတစံးနာ်ဝဲဒၣ်ကစၢ်ယွၤဘၣ်, ကစၢ်ယွၤဧၢ နမၤဒ်န့ၣ် ဘၣ်မတၤလဲၣ်, နဖိလံၤသ့ၣ်တဖၣ်ဘျါက့ၤနၤဒီး ဖဲန့ၣ်အဆၢကတီၢ်ဒီး မုၣ်ကီၤလံၢ်တဲဒၣ် သုကဘၣ်လဲၤလၢပှၢ်ပူၤတဘျီ သုကဘၣ်လဲၤကျီဝဲဒၣ်တၢ်ဒံၣ်တၢ်ဘိ သုကဘၣ်လဲၤကျီဝဲဒၣ်တၢ်သူတၢ်သၣ် သုမၤကန့ၢ်ကံၤတၢ်ဆၢကတီၢ် ကနၣ်လၢသးကလုၢ် ပှၤကညီမၤဝဲဘျါဒီး ပှၤကညီလဲၤလၢပှၢ်ပူၤမၤဘျါ ဘၣ်ဆၣ်သနာ်က့န့ၣ် အဝဲမုၣ်ကီၤလံၢ်န့ၣ် လဲၤလၢပှၤကညီဒီးတဲ သုမ့ၢ်ဘၣ်ဆူးဘၣ်ဆါ မ့ၢ်ဘၣ်မံၤမံၤဘၣ်ဖှီၣ်ဘၣ်နၢ်မံၤမံၤန့ၣ် ဟဲလၢသးအိၣ် သးကဲသုသရၣ်လၢသုကီၢ်သ့. ဖဲန့ၣ်အဆၢကတီၢ်န့ၣ် ပှၤကညီနာ်က့ညီလီၤမ့ၢ်ဧါ, ပှၤကညီန့ၣ် ဖဲန့ၣ်အဆၢကတီၢ်န့ၣ် အဝဲလဲၤဝဲဒၣ်လၢကစၢ် လဲၤဝဲဒၣ်လၢမုၣ်ကီၤလံၢ်အိၣ်, ဖဲန့ၣ်လၢမုၣ်ကီၤလံၢ်အိၣ်ဒီးအဝဲဒၣ်န့ၣ် ဘၣ်ဆူးဘၣ်ဆါလီၤန့ၣ် မုၣ်ကီၤလံၢ်တဲအီၤဒ်လဲၣ်, မုၣ်ကီၤလံၢ်တဲအီၤလဲၤတဲာ်န့ၢ်ဝဲဒၣ်ကဟံးလၢ်မ့ၢ်ဂ့ၤ လဲၤတဲာ်န့ၢ်ဝဲဒၣ်ဃ့လၢ်မ့ၢ်ဂ့ၤ, ဟဲက့ၤကၤပှၤ လဲၤပှၤမၤပှၤ မ့ၢ်သုဘၣ်တၢ်နီလဲၣ် သုကဘၣ်ဝဲဒၣ်ဘၣ်ဆူးဘၣ်ဆါတခါခါ အဂ့ၢ်လၢသုဘၣ်ဝီၤဒီးသုကဘၣ်တီၢ်သ့ၣ်တၢ် သုဘၣ်ခးကဲတၢ်သရဲတခါတခါခါ, ဖဲန့ၣ်အဆၢကတီၢ်ဒီး ပှၤကညီသ့ၣ်တဖၣ်န့ၣ် အဝဲန့ၣ် သးပနီၣ်ကွံာ်ဝဲဒၣ်ကစၢ်ယွၤတၢ်မၤလိာ်အီၤလၢကဘၣ်လဲၤကဘၣ်မၤကဲကဲအံၤ, ဒ်န့ၣ်အသိးဒီး အဝဲကနၣ်ဝဲဒၣ်လၢမုၣ်ကီၤလံၢ်ကလုၢ် ကနၣ်ဒၣ်လၢမုၣ်ကီၤလံၢ်အကလုၢ်ဒီး အဝဲမၤဒၣ်ဒ်မုၣ်ကီၤလံၢ်အတၢ်ဘၣ်သးအသိးဒီး ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢပှၤကညီသ့ၣ်တဖၣ်န့ၣ် ဘၣ်ဆူးဘၣ်ဆါဒီးဘၣ်သံဘၣ်ပှၢ်ဒၣ်န့ၣ်လီၤ. ဒ်န့ၣ်အသိး တၢ်ဂ့ၢ်ခံခါတခါလၢအဘၣ်ဃးဝဲဒၣ်လၢတၢ်သံ ပှၤကညီသ့လံ ပှၤကညီသ့လံ ဖဲန့ၣ်အဆၢကတီၢ်န့ၣ်နီၤ, အဝဲဒၣ်န့ၣ် ကစၢ်ယွၤန့ၣ် အိၣ်ကတဲာ်ကတီၤ ပှၤကညီသ့လံ ဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် အဝဲအိၣ်စ့ၢ်ကီးဝဲဒၣ်ဒီး အဝဲ အတၢ်ဂ့ၢ်လၢအကမၤစၢၤဝဲဒၣ်ပှၤကညီ ဒ်သိးဒီးပှၤကညီသ့ၣ်တဖၣ်န့ၣ် သံန့ၣ် ဒ်သိးဒီးအဝဲဒၣ် အသုတသံလၢၤတဂ့ၤအဂီၢ်မးဒီး အဝဲမၤဝဲဒၣ် တၢ်အိၣ်ဝဲဒၣ်အါမံၤနီၤ. တၢ်စိာ်တၢ်စိာ်တယုၢ်အံၤန့ၣ် အခီပညီအဒိၣ်အယိာ်န့ၣ် မ့ၢ်ဝဲဒၣ်ပှၤဟီၣ်ခိၣ်ဖိတဖၣ်န့ၣ် ဘၣ်မနုၤအဃိလဲၣ် တဒိကနၣ်လၢၤဝဲဒၣ်ကစၢ်ယွၤသ့ၣ်တဖၣ် ကစၢ်ယွၤအကလုၢ်ကထါ ကစၢ်ယွၤအကလုၢ်ကထါဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပကွၢ်ဒၣ်ဖဲ 2 ပတြူၤအဆၢဒိၣ် 2 ပတြူၤအဆၢဒိၣ် 2 အဆၢဖိ 3, ဒီးလၢတၢ်ပံးတၢ်ကီအပူၤ ကမၤလဲၤမၤကၤသုလၢတၢ်ကတိၤလီတၢ်အပူၤလီၤ. အတၢ်စံၣ်ညီၣ်ဃာ်လၢပျၢၤလံၤလံၤတအိၣ်ကတီၢ်ဘၣ်, ဒီးအသးဟးဂီၤတမံတပ့ၤဘၣ်. နကီၢ်လံၤန့ၣ် လၢကမၤဟးဂီၤတၢ်န့ၣ် တမံခ့နီတဘျီဘၣ် အိၣ်ကတဲာ်ကတီၤသးထီဘိလၢ ပဝဲနၤယၤအဂီၢ်လၢအဝဲကမၤပှၤတမံၤမံၤ. ဒ်န့ၣ်အသိးပကွၢ်ဖဲယိၤဟၣ်အဆၢဒိၣ် 8 အဆၢဖိ 44, ယိၤဟၣ်အဆၢဒိၣ် 8 အဆၢဖိ 44, သုဝဲသ့ၣ်အံၤ သုဘၣ်ဃးဒီးသုပၢ်မုၣ်ကီၤလံၢ်ဒီး ဖဲဒၣ်သုပၢ်အသးန့ၣ် ဖဲဒၣ်သုပၢ်အသးန့ၣ် တၢ်မိၣ်မၤသုသးလီၤ. အန့ၣ်လၢသီလံၤလံၤ မ့ၢ်လၢအမၤသံပှၤကညီ အမၤသံပှၤကညီဒီးတဆၢထၢၣ်ဘၣ်လၢ တၢ်မ့ၢ်တၢ်တီအပူၤဘၣ်. အဂ့ၢ်ဒ်အံၤ, တၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. တုၤအကတိၤတၢ်ကဘျံးကဘျၣ်ဒီး မ့ၢ်အကတိၤတၢ်လၢအတၢ်ဒၣ်ဝဲလီၤ. အဂ့ၢ်ဒ်အံၤ, မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးမ့ၢ်တၢ်ကတိၤကဘျံးကဘျၣ်အပၢ်လီၤ. မုၣ်ကီၤလံၢ်အတၢ်ကတိၤဒ်လဲၣ်ဒ်လဲၣ်န့ၣ် ပသ့ၣ်ညါလီၤ. တၢ်လၢနပှဲၤနကလဲၣ်ကလဲၣ်န့ၣ် ပသ့ၣ်ညါလီၤ. ဒီးထါတယုၢ်န့ၣ် ပာ်ဖျါထီၣ်ဝဲဒၣ်လၢပှၤဟီၣ်ခိၣ်ဖိတစူၢ်ဝဲဒၣ်ကစၢ်ယွၤကလုၢ်ကထါဘၣ်သံဘၣ်ပှၢ် လၢနီၢ်ခိတကးဒံးဘၣ်လၢသူၣ်လၢသးန့ၣ် သံစ့ၢ်ကီးဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ဒ်သိးဒီးပှၤကညီသ့ၣ်တဖၣ်န့ၣ် အတၢ်အိၣ်မူ ကအိၣ်မူက့ၤဝဲဒၣ်လီၤထူလီၤယိာ်အဂီၢ်န့ၣ် ကစၢ်ယွၤ စးထီၣ်ဒီးတဲာ်ကျဲၤဝဲဒၣ်တၢ်လၢပှၤကညီဖိအဂီၢ် လၢပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် ကမူထီၣ် ကမူထီၣ် ကစူၢ်က့ၤနာ်က့ၤတၢ်ခရံာ်သ့ၣ်တဖၣ်န့ၣ် ကမူဝဲဒၣ်န့ၣ်လီၤ. ဒီးမ့မ့ၢ်ပှၤလၢအတစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် ကသံဝဲဒၣ်လၢနီၢ်ခိဒီးကသံဝဲဒၣ်လၢသူၣ်လၢသးန့ၣ်လီၤ. ဒီးဒ်န့ၣ်အသိးပကွၢ်ဒၣ်ဖဲဒၣ် ယိၤဟၣ်ဆၢဒိၣ် 3 ဆၢဖိ 36, ပှၤလၢအစူၢ်က့ၤနာ်က့ၤဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် တထံၣ်ဘၣ်တၢ်မူဘၣ်. မ့ၢ်ယွၤအသးဒိၣ်န့ၣ် ယွၤအသးဒိၣ်န့ၣ် အိၣ်ဝဲဆိးဝဲလၢအလိၤလီၤ. အဒီးတဘျီဃီပကွၢ်ကဒါက့ၤဒီး ဖဲယိၤဟၣ်ဆၢဒိၣ် 11 ဆၢဖိ 25 န့ၣ်, ဒီးယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤလၢ ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤလၢတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်က့ၤဝဲဒၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်ဒီး ပှၤလၢအမူစူၢ်က့ၤနာ်က့ၤဝဲဒၣ်ကစၢ်ယွၤကစၢ်ခရံာ်နီၢ်နီၢ်သ့ၣ်တဖၣ်န့ၣ်ဒီး အဝဲသံဘၣ်ဆၣ်လၢနီၢ်ခိဒီး ဘၣ်မနုၤအဃိလဲၣ် ဖဲမုၢ်ကဝဲန့ၣ် မုၣ်ကီၤလံၢ်ဖီၣ်တ့ၢ်ဝဲဒၣ်လၢလ့တုၤလၢအဝဲမုၣ်ကီၤလံၢ်ဖီၣ်တ့ၢ်ဃာ်ဒၣ်လ့ဘျီန့ၣ် ပှၤကညီန့ၣ် အဝဲန့ၣ်သံန့ၣ်တမူထီၣ်လၢၤဘၣ်. သံဘျီန့ၣ်သံလီၤ. သံလၢသူၣ်သံလၢသး ဖဲန့ၣ်အဆၢကတီၢ်န့ၣ် အဝဲဒၣ်ကစၢ်ယွၤန့ၣ် အဝဲမၤလိာ်ပိာ်ဝဲဒၣ်အဖိအလံၤလၢကစၢ်ယ့ၣ်ၡူးခရံာ် ပှၤလၢအစူၢ်က့ၤနာ်က့ၤယၤန့ၣ် ကမူဝဲဒၣ် ကမူထီၣ်ဘၣ်ဝဲဒၣ်န့ၣ်လီၤ. ကမူထီၣ်က့ၤဝဲဒၣ် နီၢ်ခိမူသံတၢ်ဂ့ၢ်ဘၣ်ဆၣ်လၢသူၣ်လၢသးန့ၣ် အဝဲဒၣ်မူဝဲဒၣ်လီၤထူလီၤယိာ်န့ၣ်လီၤ. ဒ်န့ၣ်အသိး တၢ်မူအထူအယိာ်န့ၣ် မ့ၢ်ဝဲဒၣ်တၢ်သ့ၣ်ညါယွၤနီၢ်နီၢ် ဒီးယ့ၣ်ၡူးခရံာ်လၢအမၢလီၤအီၤ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. ဒီးရိမ့ၤအဆၢဒိၣ် 14 အဆၢဖိ 9 န့ၣ် ပာ်ဖျါထီၣ်စ့ၢ်ကီးဝဲဒၣ် အဂ့ၢ်ဒ်အံၤ, ဒ်သိးဒီးကကဲထီၣ်ပှၤသ့ အဂ့ၢ်ဒ်အံၤ, ဒ်သိးအကဲထီၣ်ပှၤသံဒီးပှၤမူတဖၣ်အကစၢ်, ဒီးခရံာ်သံဒီးမူထီၣ်က့ၤဝဲ, မူထီၣ်က့ၤဝဲဒၣ်န့ၣ်လီၤ. ဒီးဒ်န့ၣ်အသိးပကွၢ်ကဒါက့ၤစ့ၢ်ကီးဝဲဒၣ်ဖဲလံာ်စီဆှံလၢ 1 ကရံၣ်သူးအဆၢဒိၣ် 15 အဆၢဖိ 22 န့ၣ် ပာ်ဖျါထီၣ်န့ၢ်ပှၤစ့ၢ်ကီး, အဂ့ၢ်ဒ်အံၤ, ဒ်ပှၤခဲလၢာ်သံဒီးစီၤဟၤဒၣ်, ဒ်ပှၤခဲလၢာ်သံ, ဒ်ပှၤခဲလၢာ်သံဝဲလၢစီၤဟၤဒၣ်အပူၤအသိးန့ၣ်, ပှၤခဲလၢာ်ကဘၣ်မၤမူထီၣ်က့ၤအီၤလၢခရံာ်အပူၤဒ်န့ၣ်အသိးန့ၣ်လီၤ. ပှၤခဲလၢာ်မူသံလံလၢနီၢ်ခိဘၣ်ဆၣ်ဒီးလၢသူၣ်လၢသးလီၤ. ပှၤဒ်န့ၣ်အသိးသ့ၣ်တဖၣ်ဒီး အဝဲမူဒိကနၣ်ဝဲဒၣ်ကစၢ်ယွၤကလုၢ်ကထါဒီး ကမ့ၢ်ကမူထီၣ်က့ၤဝဲဒၣ်လၢသူၣ်လၢသးဒီး ကအိၣ်မူဝဲဒၣ်လီၤထူလီၤယိာ်စ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကတိၤဘၣ်ဃးဝဲဒၣ်တၢ်မူအဂ့ၢ်အံၤန့ၣ်, တၢ်မူဘၣ်ဃးဒီးလၢသူၣ်လၢသး, တၢ်မူဘၣ်ဃးဒီးလၢသူၣ်လၢသးန့ၣ် အဝဲဒ်န့ၣ်စ့ၢ်ကီးဝဲဒၣ်တၢ်ဒိတၢ်တဲာ်လီၤတံၢ်လီၤဆဲးလၢ နီၢ်ခိအံၤအိၣ်စ့ၢ်ကီးဒီး ဒ်သိးဒီးပှၤ ကကနၣ်အီၤနီၢ်နီၢ်, ဘၣ်မနုၤအဃိ ဒ်သိးဒီးပှၤနာ်အီၤနီၢ်နီၢ် အဝဲမ့ၢ်ဝဲဒၣ် ပှၤလၢအသံတ့ၢ်ဒီးအဝဲဒၣ်သမူထီၣ်က့ၤလၢကစၢ်ဒၣ်ဝဲ ပှၤသံဖဲလဲၣ်တဂၤလၢ်လၢ် ဖဲန့ၣ်အဆၢကတီၢ်န့ၣ် အဝဲမူနၢ်ဟူဘၣ်ဒၣ် ဖိခွါအကလုၢ်, ဖိခွါကစၢ်ယွၤအကလုၢ်ကထါဒီးပှၤလၢအနၢ်ဟူဝဲတဖၣ်န့ၣ် ကမူထီၣ်က့ၤဝဲ, ဒီးပမ့ၢ်ကွၢ်ဝဲဒၣ်ဒ်န့ၣ်အသိးဒီး မုၣ်ကမဲလၢဝ့ၢ်နၤအံၤတဂၤအဖိခွါသံ, မုၣ်ကမဲလၢဝ့ၢ်နၤအံၤတဂၤအဖိခွါသံ အဝဲဖိခွါသံဘၣ်ဆၣ်ဒီး ဖဲန့ၣ်အဆၢကတီၢ်ဒီးနၢ်ဟူဝဲဒၣ်ကစၢ်ယ့ၣ်ၡူးခရံာ်အကလုၢ်ဒီး ဖဲန့ၣ်အဆၢကတီၢ် ကစၢ်ယ့ၣ်ၡူးခရံာ်အကလုၢ်, ဖိသၣ်ခွါဧၢ, ယစံးဘၣ်နၤဂဲၤဆၢထၢၣ်တက့ၢ်. ဖဲန့ၣ်အဆၢကတီၢ်ဒီး အဝဲဒၣ်မုၣ်ကမဲအဖိခွါန့ၣ် လၢတဖျးမဲာ်အတီၢ်ပူၤဒီးဂဲၤဆၢထၢၣ်ဒီးသမူထီၣ်က့ၤဝဲဒၣ်ဒီးက့ၤက့ၤဝဲဒၣ်ယွၤအအိၣ်န့ၣ်လီၤ. ဒ်န့ၣ်အသိးနီၤ စီၤယၤအံရူး, စီၤယၤအံရူးအဖိမုၣ်သံတဂၤ, စီၤယၤအံရူးအဖိမုၣ်သံတဂၤစ့ၢ်ကီး, ဖဲန့ၣ်အဆၢကတီၢ်ဒီးစီၤယၤအံရူးအဖိမုၣ်န့ၣ် ကစၢ်ယွၤလဲၤဒီး ကစၢ်ယ့ၣ်ၡူးခရံာ်လဲၤဒီး ကစၢ်ယ့ၣ်ၡူးခရံာ်တဲအီၤလၢ ပိာ်မုၣ်ဖိဧၢ, ဂဲၤဆၢထၢၣ်သမူထီၣ်က့ၤတက့ၢ်. ဖဲန့ၣ်အဆၢကတီၢ်ဒီး ပထံၣ်ဘၣ်ဝဲဒၣ်လၢပိာ်မုၣ်ဖိအံၤအနီၢ်ကစၢ်ဒၣ်ဝဲဒၣ်ဒီး ဂဲၤဆၢထၢၣ်ဒီးသမူထီၣ်က့ၤဝဲဒၣ်စ့ၢ်ကီးန့ၣ်လီၤ. မၤကဒီးဝဲဒၣ်ကစၢ် မၤကဒီးကစၢ်ယ့ၣ်ၡူးခရံာ်စံးဝဲ, ကယဲၢ်ပှၤလၢအအိၣ်လၢတၢ်သွၣ်ခိၣ်ခဲလၢာ်အပူၤန့ၣ် ဂဲၤဆၢထၢၣ်, ပှၤလၢအနၢ်ဟူယကလုၢ်န့ၣ် ဂဲၤဆၢထၢၣ်ဒီး ဖဲန့ၣ်အဆၢကတီၢ်န့ၣ် ပှၤလၢအအိၣ်လၢတၢ်သွၣ်ခိၣ်ပူၤသ့ၣ်တဖၣ် ဂဲၤဆၢထၢၣ်စ့ၢ်ကီး, ဒီးဒ်န့ၣ်အသိး ပမ့ၢ်ဘၣ်ကွၢ်လၢစီၤလါစရူးအနီၢ်ကစၢ်ဒၣ်ဝဲ, စီၤလါစရူးအနီၢ်ကစၢ်ဒၣ်ဝဲအိၣ်လၢတၢ်သွၣ်ခိၣ်လၢဟီၣ်ခိၣ်လာ်နံၤအသီ, ဖဲန့ၣ်ဒီးတုၤလၢအဝဲဒၣ်နၢ်ဟူဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အကလုၢ်ကထါဒီး ကစၢ်ယ့ၣ်ၡူးခရံာ်အကလုၢ်ကထါဒီး စီၤလါစရူးန့ၣ်မူထီၣ်က့ၤစ့ၢ်ကီးဒီး ဟဲက့ၤထီၣ်က့ၤဝဲဒၣ်လၢတၢ်သွၣ်ခိၣ်အပူၤစ့ၢ်ကီးန့ၣ်လီၤ. မၤကဒီးဖဲကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဒၣ် လၢအဂဲၤတၢ်သံတမ့ၢ်လၢစီၤလါစရူးသံတမ့ၢ်လၢမုၣ်ကမဲအဖိသံတမ့ၢ်လၢ ပှၤသံနီတဂၤတဂၤ လၢအနီၢ်ကစၢ်ဒၣ်ဝဲအသံ, အနီၢ်ကစၢ်ဒၣ်ဝဲဒၣ်သံ လၢတိၢ်ဆူညါအလိၤ, ဖဲန့ၣ်အဆၢကတီၢ်တကီၢ်ခါန့ၣ် တၢ်မၤအသးလၢဟီၣ်ခိၣ်ဟူးဝးလၢသ့ၣ်တဖၣ်ပိာ်ဖးဒီး ဒီးပထံၣ်ဘၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် မူထီၣ်က့ၤဝဲ မူထီၣ်က့ၤဝဲဒၣ်ဒီး မ့ၢ်စ့ၢ်ကီးတၢ်လၢအလီၤလိၢ်လီၤလးတခါ, ဒီးပှၤစီဆှံလၢ ဒီးဂဲၤဆၢထၢၣ်ဒီးမူထီၣ်က့ၤဝဲဒၣ် လၢခံဒီးပှၤစီဆှံလၢအမူထီၣ်က့ၤဝဲဒၣ်သ့ၣ်တဖၣ်န့ၣ် က့ၤနုာ်ပှၤစီဆှံသ့ၣ်တဖၣ်လၢအဝဲအသံတ့ၢ်ဝဲဒၣ်လၢအဖိက့ၢ်သ့ၣ်တဖၣ်ဒီးနၢ်ဟူဝဲဒၣ်ကစၢ်ယွၤကလုၢ်ဒီးအဝဲမူထီၣ်က့ၤဝဲဒၣ်, ဒီးပှၤစီဆှံသ့ၣ်တဖၣ်န့ၣ် အဝဲဟဲက့ၤဒါက့ၤဝဲဒၣ်လၢခိၣ်ဝ့ၢ်ပူၤန့ၣ်လီၤ. တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ်ကစၢ်ခရံာ်အဂုၤအဂၤသးနီၢ်နီၢ် မ့ၢ်န့ၢ်ဝဲဒၣ်တၢ်မ့ၢ်တၢ်တီ တၢ်ဂုၤအသးလၢပှဲၤ ဒီးကဲထီၣ်ဝဲဒၣ်တၢ်ဒိတၢ်တဲာ်လၢပဝဲနၤယၤပှၤဟီၣ်ခိၣ်ဖိသ့ၣ်တဖၣ် လၢပကကွၢ်လိအီၤအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်ဖဲ အဝဲဒၣ်လံာ်ယိၤဟၣ်အဆၢဒိၣ် 3 အဆၢဖိ 16, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဒၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အိၣ်ဝဲဒၣ်ဒီး ကစၢ်ယွၤနီၢ်ကစၢ်ဒၣ်ဝဲဒီး ဖိခွါကစၢ်ယ့ၣ်ၡူးခရံာ်ထဲတဂၤလီၤ. ဘၣ်မနုၤအဃိလၢအဝဲဟ့ၣ်လီၤဒၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ကဘၣ်ဟဲတုၤဒီးလၢပဝဲနၤယၤအဂီၢ် ဒီးအဝဲဒၣ် ဟဲတုၤဒီးလၢပဝဲနၤယၤအဂီၢ်ဒ်သိးဒီး ပဝဲသ့ၣ်တဖၣ်အံၤ ပကမ့ၢ်ဝဲဒၣ်ပှၤလၢအမူဝဲအထူလီၤယိာ် အဝဲစိာ်န့ၢ်ပှၤတၢ်ဂ့ၤတၢ်ဝါန့ၣ်လီၤ. ဒီးဒ်န့ၣ်အသိး ဘၣ်မနုၤအဃိလၢယဃုထၢဝဲဒၣ်တၢ်ဂ့ၢ်ကဲလဲၣ်န့ၣ် ယအဲၣ်ဒိးထိၣ်သတြီၤဝဲဒၣ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အတၢ်အဲၣ်ပှၤ, ကစၢ်ယ့ၣ်ၡူးခရံာ်အတၢ်အဲၣ်ဝဲဒၣ်ပဝဲနၤယၤ ကိးဂၤဒဲး, ဒီးဒ်န့ၣ်အသိး ဖဲလၢယကဲဝဲဒၣ်ဖိအခါ ယတပီသ့ၣ်ညါပၢ်တၢ်အဲၣ်ဘၣ်. ဖဲယကဲဖိအခါ ယသ့ၣ်ညါပၢ်တၢ်အဲၣ်, ပၢ်တၢ်အဲၣ်ဒ်လဲၣ်န့ၣ် ယတဲလၢနီၢ်ကါလၢယပၢ်န့ၣ် အဝဲတအဲၣ်ယၤဘၣ်. ပတၢ်ကတိၤန့ၣ်ဟးထီၣ်တဘျီတခီၣ်န့ၣ်, ဘၣ်ဆၣ်ဒီးတုၤဝဲဒၣ်လၢယကဲဖိဝဲဒၣ်လၢပှၤလီၤန့ၣ် ပတၢ်အဲၣ်ဖိန့ၣ်မၤသးဒ်လဲၣ်န့ၣ် ပသ့ၣ်ညါလီၤကိးဂၤဒဲးန့ၣ်လီၤ. ဒ်န့ၣ်အသိး ကစၢ်ယ့ၣ်ၡူးခရံာ်အဲၣ်ပဝဲပှၤခရံာ်ဖိနၤယၤသ့ၣ်တဖၣ်န့ၣ် အဲၣ်ဝဲဒၣ်ဒ်လဲၣ်န့ၣ် ပသ့ၣ်ညါ ပသ့ၣ်ညါလီၤမ့ၢ်နီၤ, အဲၣ်ပှၤဒ်လဲၣ်ဒ်လဲၣ်န့ၣ် ပသ့ၣ်ညါလီၤ. လၢတၢ်န့ၣ်အဃိန့ၣ် မ်ကစၢ်ယ့ၣ်ၡူးဂ့ၤဆိၣ်ဝါက့ၤ အကလုၢ်ကထါစ့ၢ်ကီး, ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်, ဒီးဆိၣ်ဂ့ၤဆိၣ်ဝါက့ၤပှၤကိးဂၤဒဲး တုၤလၢတၢ်လၢတၢ်ပှဲၤစ့ၢ်ကီးတက့ၢ်. တၢ်ဘျုး. သူၣ်ဘီၣ်သးစၢ်ကိးဒံကိးဂၤ, ကဆၢကဲထီၣ်ပှၤဘါယွၤသး, အိၣ်မူမၤလိာ်တိၢ်န့ၢ်ယွၤကလုာ်ကလုာ်ကထါ, မ်ပှၤဂၤသုတဆံးအနါ, ကတိၤဒုၣ်ဒွဲၣ်တရီတပါ, အိၣ်မူဒိးတဲာ်ဂ့ၤပှၤဂၤမဲာ်ညါ နတၢ်စံးတၢ်ကတိၤ ကမၤမုာ်ပှၤဂၤ, နတၢ်ဖံးနတၢ်မၤ ကဲတၢ်မၤစၢၤပှၤ, လၢပှၤထံခရံာ်တၢ်အဲၣ် တၢ်ကွံလၢနပူၤ, တၢ်စူၢ်တၢ်နာ်လၢပျၢၤ လၢနတၢ်အိၣ်မူ အိၣ်မူပူၤ အိၣ်မူစီဆှံတဘိယူၢ်ဃီ, ဘၣ်ဃးဒီးယွၤဒုးလီၤဖျါထီၣ်, ကဲဒိးတဲာ်ဂ့ၤယွၤလၢကပီၤဂီၤ သးစၢ်ကတီၢ်ပှဲၤဒီးဂံၢ်ဘါ, ဟ့ၣ်လီၤနသးမၤယွၤတၢ်မၤ, ခ့ခါဆၢကတီၢ်လၢနအိၣ်မူ တၢ်မၤ, ကဲတၢ်မၤစၢၤပှၤ, လၢပှၤထံခရံာ်တၢ်အဲၣ်, တၢ်ကွံလၢနပူၤ, တၢ်စူၢ်တၢ်နာ်လၢပျၢၤ, လၢနတၢ်အိၣ်မူအိၣ်မူပူၤ အိၣ်မူစီဆှံတဘိယူၢ်ဃီ, ဘၣ်ဃးဒီးယွၤဒုးလီၣ်ဖျါထီၣ်, ကဲဒိးတဲာ်ဂ့ၤယွၤလၢကပီၤဂီၢ်. အံၤန့ၣ် ဖးခ့ထံကဲးလၢယအိၣ်, မ့ၢ်တနံၤညါ လၢယကါပူၤဒီး ယသးပ့ၤနီၣ်ဟဲကၠိၤဃီၤလၢသရိာ်ပူၤ, ဘျီန့ၣ်အဂၤတမံၤန့ၣ် တၢ်ဘူၣ်တၢ်ဘါမ့ၢ်ဝံၤန့ၣ် ပအိၣ်စ့ၢ်ကီးဒီးတၢ်အီၣ် လၢပှၤဟ့ၣ်လီၤန့ၢ်ပှၤတၢ်အီၣ်ဃ့နီၤ, ပသးပှၢ်ဝၤၡၢ, ပသးပှၢ်ဘၣ်ဆိၣ်ဂ့ၤ အဝဲဟ့ၣ်ဝဲတၢ်အီၣ်လၢပၢ်မုၢ်နံၤ, အဃိသတးန့ၣ်ဒီးသုကဟံးန့ၢ်အီၤဘၣ် ကိးဂၤဒဲး တၢ်ဘျုး. ခဲကနံၣ်အံၤ ပှၤလၢကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ် ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဃူတၢ်မုာ်, မ်ကလီၤကလီလၢပၢ်သးစၢ်ပၢ်သးစၢ်, ဒီးယွၤအပှၤမုၢ်သ့ၣ်တဖၣ်အံၤလိၤကိးဒံကိးနီၢ်ဂၤဒဲး, စးထီၣ်ခဲအံၤ ဒီးဆူညါ, ဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.